သးအိၣ်ဆၢဂ့ၤဆၢဝါက့ၤ ပခိၣ်ပနၢ်လၢ 2024 နံၣ်ထီၣ်သီအံၤ, ဒီး 1763 ကညီနံၣ်ထီၣ်သီအံၤန့ၣ်လီၤ. ပဆၢဂ့ၤဆၢဝါက့ၤဝဲဒၣ်ပခိၣ်ပနၢ်လၢ အဒိၣ်အထီတဖၣ်လၢလီၢ်ခၢၣ်သးခိၣ်နၢ်သ့ၣ်တဖၣ် လၢအမ့ၢ်ဝဲဒၣ်ပပဒိၣ်ကွဲၢ်ထူဝ့လၢမ့ၢ်ကရၢခိၣ်, ပပဒိၣ်ဆၢဂ့ၤလၢအမ့ၢ်ဝဲဒၣ် အဝဲကရၢခိၣ်ခံ, ပဒိၣ်တၢ်ဒိၣ်မူလၢနၣ်ရံၣ်ခိၣ်ကျၢၢ်, ပဒိၣ်သီသံၣ်ဘှဲလၢနၣ်ရံၣ်ခိၣ်သဃဲၤတၢ, ဒီးပဒိၣ်လါထိနၣ်ရံၣ်ခိၣ်ကျၢၢ်သဃဲၤခံမး, အဝဲကၠံငါကၠံဒိၣ်ယဲၢ်ဒိၣ်အံၤနီၤ လၢနံၣ်သီလါသီပူၤန့ၣ် မ်သုပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ, ပှဲၤဒီးတၢ်ဃူတၢ်ဖိး တၢ်အဲၣ်တၢ်ကွံလၢသုပှၤကလုာ်အဖီခိၣ်, အိၣ်ဒီးတၢ်သူၣ်တီသးရၤဒီးသုပှၤကလုာ်, ဒီးမ့ၢ်ယတၢ်ဆၢဂ့ၤဆၢဝါသု လၢဘၣ်ဃးလၢ ကၠံငါကၠံဒိၣ်ယဲၢ်ဒိၣ်လၢ ကညီ KNU ကရၢအပူၤန့ၣ်လီၤ. ဒီးလၢ ပၢဆှၢတၢ်ကမံးတံာ်ဝဲဒၣ် 11 ဂၤ 12 ဂၤဝဲန့ၣ်စ့ၢ်ကီး ပဆၢဂ့ၤဆၢဝါကိးဂၤဒဲး, ဒီးပတယၢၤထီၣ်လၢအမံၤကိးဂၤဒဲးဘၣ်. အဝဲ ပဒိၣ်လီၤအဲၣ်မူမ့ၢ်ဂ့ၤနီၤ, ပဒိၣ်အဲၣ်ကလုၢ်စ့မ့ၢ်ဂ့ၤနီၤ, တၢ်သ့ၣ်တဖၣ်န့ၣ်မ့ၢ်ဒၣ်တဘျီခါမ့ၢ် ယဖိယလံၤလီၤ. နာ်သက့ဒီးမ့ၢ်ယဖိယလံၤသနာ်က့ ခဲကဲလၢခိၣ်လၢနၢ်အဃိဒီး ပဆၢဂ့ၤဆၢဝါက့ၤအီၤလၢ 2024 နံၣ်သီလါသီပူၤ ပှဲၤဒီးတၢ်အိၣ်ဆူၣ်အိၣ်ချ့ ပှဲၤဒီးတၢ်ဘါ ပှဲၤဒီးတၢ်ကူၣ်အီပှဲၤန့ၣ် မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးပခိၣ်ပနၢ်ဒိၣ်ထီဂၤအိၣ်ဒံးစ့ၢ်ကီးဝဲလၢမ့ၢ်ဝဲဒၣ် ပဖုသုးခိၣ်ကျၢၢ် Johnny, ပဖုသုးခိၣ်ကျၢၢ် ဘီကၠီၣ်ဟဲ, ဒီးပဖုသုးခိၣ်ကျၢၢ်နၢၤဒါ, ဒီးပဖုသုးခိၣ်ကျၢၢ် သုးခိၣ်ကျၢၢ်တၢ်မျၢ်သီ, ပဖုသုးခိၣ်ကျၢၢ်လ့မုၢ်, ပဖုသုးခိၣ်ကျၢၢ်အါစဲ, ပဖုသုးခိၣ်ကျၢၢ်ဆၣ်တူၢ်ဂီၤ, ပဖုသုးခိၣ်ကျၢၢ် လၢသုးက့ခိၣ်သ့ၣ်တဖၣ်နီၤ, ဖုသုးခိၣ်ကျၢၢ်ဂ့ၢ်နွံမ့ၢ်ဂ့ၤ, ဖုသုးခိၣ်ကျၢၢ် အဝဲဖိလ့မ့ၢ်ဂ့ၤ, ဖုသုးခိၣ်ကျၢၢ် ဒံၣ်ကွဲမ့ၢ်ဂ့ၤနီၤ, ပဖုသုးခိၣ်ကျၢၢ် အဝဲလ့တြီၤမ့ၢ်ဂ့ၤ, ပဖုသုးခိၣ်ကျၢၢ် အိၣ်ဒံးတနီၤ အဝဲကိးမံၤတဘၣ်ဘၣ်နီၤ, လၢသုးက့တၢ သုးက့ခံ သုးက့လွံၢ်, တၢ်လၢန့ၣ် သုးက့လွံၢ်မ့ၢ်ဘၣ်, သုးက့လွံၢ်ဒီးပဖုသုးခိၣ်ကျၢၢ် အဝဲဖိလ့လီၤမး, တၢ်လၢသုးက့ဃုအဂီၢ်န့ၣ် ဖုသုးခိၣ်ကျၢၢ်မတၤလဲၣ်တီတဘၣ်ဘၣ်. အဃိသတး ပဆၢဂ့ၤဆၢဝါကိးဂၤဒဲးလၢနံၣ်သီလါသီပူၤအံၤ, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဒံကိးဂၤဒဲး, ဒ်သုမ့ၢ်သုးခိၣ်ကျၢၢ် သုမ့ၢ်ပာ်လီၤသးလၢသုကအဲၣ်ပှၤကလုာ်အဃိသတးဒီး သုကတီဒီးသုပှၤကလုာ်, မ့ၢ်ပတၢ်ဆၢဂ့ၤဆၢဝါသုန့ၣ်လီၤ. ပမ့ၢ်အိၣ်လီၤလၢ သုမ့ၢ်အိၣ်လၢတၢ်လီၤမုၢ်လီၤဖး တၢ်တဃူတဖိးသနာ်က့ဒီး နံၣ်သီလါသီသုကထိၣ်ဃူထိၣ်ဖိးလိာ်သုသး, အဝဲ ဆှါဘ့ၣ်ဆှါကျၢၤ, ဆှီဘ့ၣ်ဆှီပံာ်မး, ဝးတဘိတတဲာ်ထံဘၣ် ပှၤတဂၤတဝံၤတၢ်မံၤဘၣ်အဃိသတးန့ၣ်ဒီး, အဒိခဲအံၤန့ၣ် အဒိဘၣ်နီၢ်ကီၢ်လီၤနီၤ, ပသုးခိၣ်ကျၢၢ်အိၣ်ဝဲတဘျုးဂၤ, ပသုးခိၣ်ကျၢၢ်လၢ PC မ့ၢ်ဂ့ၤ, ပသုးခိၣ်ကျၢၢ်လၢ DKBA မ့ၢ်ဂ့ၤ, ပသုးခိၣ်ကျၢၢ်လၢ BGF မ့ၢ်ဂ့ၤ, ပသုးခိၣ်ကျၢၢ်လၢ KNLA မ့ၢ်ဂ့ၤ, ပသုးခိၣ်ကျၢၢ်လၢ KNDO မ့ၢ်ဂ့ၤ, ပသုးခိၣ်ကျၢၢ်လၢ KTLA မ့ၢ်ဂ့ၤ, သုးခိၣ်ကျၢၢ်သ့ၣ်တဖၣ်န့ၣ် မ့ၢ်အိၣ်ဒီးတၢ်ဃုမ့ၢ်ပာ်ဖှိၣ်လီၤက့ၤသးန့ၣ် မ့ၢ်တၢ်ဂံၢ်တၢ်ဘါဖးဒိၣ်တခါလၢ အဝဲ ပပှၤကလုာ်ကန့ၢ်ဂ့ၤထံန့ၢ်ဂ့ၤကီၢ် ပပှၤကလုာ်တၢ်သဘျ့အဂီၢ်န့ၣ်လီၤ. အဃိဒီး ပဆၢဂ့ၤဆၢဝါက့ၤ ပခိၣ်ပနၢ်ကိးဒံကိးနီၢ်ဂၤဒဲးလၢ မ့ၢ်ဒၣ် ပပှၤကလုာ် လၢမ့ၢ်ဒၣ်ပပှၤကညီကလုာ် မ့ၢ်ပှၤကညီခိၣ်နၢ်လၢ ကမၤထူၣ်ဖျဲးက့ၤအပှၤကလုာ်တၢ်သဘျ့အဂီၢ်န့ၣ် ပဆၢဂ့ၤဆၢဝါက့ၤလၢနံၣ်သီလါသီ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကအိၣ်ဒီးတၢ်သူၣ်တီသးရၤ ကအိၣ်ဒီးတၢ်သူၣ်မုာ်သးမုာ် ကအိၣ်ဒီးသူၣ်ဖှံသးညီ ကအိၣ်ဒီးတၢ်ဃူတၢ်ဖိး ကအဲၣ်တၢ်ဃူတၢ်ဖိးန့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးပှၤအဂုၤအဂၤအိၣ်ဒံးစ့ၢ်ကီးဝဲလၢ ပတဲမုၢ်ကလၢ အဝဲ DKBA သုးခိၣ်ကျၢၢ်မ့ၢ်ဂ့ၤ, BGF သုးခိၣ်ကျၢၢ်မ့ၢ်ဂ့ၤ, PC သုးခိၣ်ကျၢၢ်မ့ၢ်ဂ့ၤနီၤ, သုးကျၢၢ်ခဲလၢာ်ခဲဆ့န့ၣ်နီၤ, ခီဖျိသုမ့ၢ်သုးခိၣ်ကျၢၢ်အဃိ သုပာ်လီၤသး သုမၤတၢ်လၢပှၤကလုာ်အဂီၢ်န့ၣ်နီၤ, တဆၢကတီၢ်ဒုး ဘၣ်ထီၣ်ဝဲလံမး လၢသုကပာ်ဖှိၣ်သုသးဒီးဒုးသကိး ဒုးလီၤပှီၢ်က့ၤသုးမီၤစိရိၤဒုးန့ၢ်က့ၤ ပထံပကီၢ်ကီၢ်သူလ့ၤန့ၣ် မ့ၢ်ယတၢ်ဆၢဂ့ၤဆၢဝါသုဒီးမ့ၢ်ယတၢ်မုၢ်လၢ်စ့ၢ်ကီးန့ၣ်လီၤ. ပပှၤကလုာ်အိၣ်လၢတၢ်ဆီၣ်တံၢ်မၤနၢၤ အိၣ်လၢအကၠိကၠိလံနီၤ, အဃိသတးဒီးပပှၤကလုာ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်အါမး, ယနီၢ်ကစၢ်စ့ၢ်ကီး ယဘၣ်ကွၢ်ဆၢၣ်မဲာ်တၢ်လၢ ယဖိသၣ်လံၤလံၤစ့ၢ်ကီးလီၤ. ယဖုဒီးပယီၤတီၢ်သံအီၤ, ယဖါတံၢ်ခံဂၤလီၤလၢတၢ်ဒုးပူၤ, ဒီးယပၢ်ပယီၤခးသံအီၤ, အဃိဒီးမ့ၢ်တၢ်ဆူၣ်မဲာ်ဆူၣ်နါလၢပဘၣ်လဲၤခီဖျိနာ်က့ဒီး ပ တၢ်တဆံးဘၣ် ပအဲၣ်ဒိးဟ့ၣ်ဂံၢ်ဘါပခိၣ်နၢ်သ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မး.